ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, ဆိကမိၣ်လၢပှၤအါဂၤ မ့ၢ်အိးထီၣ် phone အိးထီၣ် TV သ့ၣ်တဖၣ် သုကထံၣ်ဝဲဒၣ်လၢ တနံၤညါအံၤလၢ ကီၢ်ကၠီၣ်တဲၣ်ပူၤ တၢ်ဟူးတၢ်ဂဲၤဘၣ်ဃးလၢဖိသၣ်မုၢ်နံၤ အိၣ်အမံၤအမျိုးဒိၣ်မးန့ၣ်လီၤ. ဒီးပဒိၣ်အတၢ်မၤလီၢ်ကိးတီၤဒဲးဃၣ်ဃၣ်, တုၤလၢတၢ်လီၢ်လၢယအိၣ်န့ၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟဲကၠီဝဲကျိ 16 မၢဖိသၣ်ဖီၣ်ပၠးဒီးဒိတၢ်ဂီၤ, အဝဲန့ၣ်ဖဲတီၤပျၢ်ဒ့သဝီပူၤနီၤ. ဘၣ်ဆၣ်သနာ်က့နီၤ တၢ်လီၢ်လၢအယံၤထီၣ်ဒ်သိးလၢခူဒိၣ်ဝ့ၢ်ထီသ့ၣ်တဖၣ် အဝဲဒၣ်ဒ်သိးလၢဖုဝါနီၤ လၢ ဝ့ၢ်ဘီကီးအခိၣ်တဂၤ, ပကတဲမး ဆၣ်ဆၣ်တဂၤန့ၣ်နီၤ, အဝဲဒၣ် တူၢ်လိာ်ဘၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်လၢအခါပူၤဒီး ဒုးဆ့ၣ်နီၤဝဲဒၣ်လၢအခးဆ့ၣ်နီၤအလီၢ်, ဒီး တူၢ်လိာ်မဟါန့ၣ် တၢ်ကစီၣ်လၢယတဲန့ၣ် အဝဲဒၣ်ကအိၣ်ဝဲအဂၤ 100, ယဆိကမိၣ် 100 တကးဘၣ် ပှၤလၢဖိသၣ်လၢအဲၣ်ဒိးလဲၤနုာ်ဃီၤသ့ၣ်တဖၣ်, ဘၣ်ဆၣ်သနာ်က့ အဝဲတဲပိာ်ထွဲက့ၤဝဲအခံတခါနီၤ တဲဝဲဒၣ် တၢ်သူၣ်ထီၣ်ဖိသၣ်အတၢ်အိၣ်မူသကဲးပဝးလၢကမ့ၢ်ပှၤတီပှၤလိၤန့ၣ် အလိၣ်ဒိၣ်န့ၢ်ဒံးတၢ်သိၣ်လိအီၤလၢတၢ်ကူၣ်ဘၣ်ကူၣ်သ့တက့ၢ်လီၤ. အဝဲဒၣ်အံၤမ့ၢ် ဖုဝါကီၢ်ထမီ, ပကတဲမး ဝ့ၢ်ဘီကီး အခိၣ် အကီၢ်ခိၣ်တဂၤ လၢအဝဲဒၣ် ဒိးတၢ်မၤနၢၤဘၣ်ဃးလၢတၢ်ဃုထၢအတၢ်စံးတၢ်ကတိၤ, အဝဲထံၣ်ဝဲမ့ၢ်တၢ်ရ့ဒိၣ်ဒိၣ်မးန့ၣ်လီၤ. ဒီးမ့ၢ်ပှၤတဂၤစ့ၢ်ကီးလၢ အအိၣ်ဒီး တၢ်ပာ်လီၤသးလၢထံဖိကီၢ်ဖိခဲလၢာ်ခဲဆ့နာ်န့ၢ်အီၤ, ဒီးဘၣ်မတၤဒ်လဲၣ်လၢယသိးခိၣ်မီၤယၤတၢ်ဂၢၢ်ဒိၣ်မးဒီပုၢ်ဝဲၢ်နီၤ ယလဲၤထီၣ်လၢ တၢ်လီၢ်လၢကၠိဖးဒိၣ် ဖဲမုၢ်ဟါလီၤတခီပၤ ဒီးထံၣ်လိာ်သးဒီးခိၣ်နၢ်သမူသကိး ယဟဲက့ၤလီၤတုၤဒီး ယဘီၣ်လီၤကွံာ်တမုာ်လၢၤဒီး တၢ်ဂၢၢ်ပှၢ်တၢၢ်လီၤနီၤ, ဘ့ၣ်လီၤကွံာ်ထဲဆ့ကၤ ဒီးပကလဲၤကွၢ်ဒီး တၢ်ကဲထီၣ်သးတနံၤညါလၢဖိသၣ်မုၢ်နံၤလၢ သုးတကပၤဒီး သုးကိးကပၤဒဲးန့ၣ် အိးထီၣ်ဒုးကွၢ်ဝဲဖိသၣ် အကါ, ပကတဲမးကါလၢ အခးကျိဖးဒိၣ်အိၣ်ဒီးပျီဖးဒိၣ်ဒုန့ၣ်မ့ၢ် ပှၤခးနၤတဘၣ်နီတမံၤဘၣ်ဒူၣ်န့ၣ်ထံၣ်ဧါနီၤ, ဘၣ်စံၣ်လီၤလၢအကိာ်ပူၤ ပကိးဝဲကၠီၣ်တဲၣ်ကိးဝဲ รถถัง န့ၣ်လီၤ. ပကလဲၤကွၢ်ဒီးလၢကဘီထံအပူၤစ့ၢ်ကီး အိၣ်ဝဲဒၣ်ဒီဒူၣ်ဒီထၢနီၤ, ယကတဲလၢအဖုၣ်န့ၣ် ဒီးဖဲမဟါတဲဘၣ်ဃးလၢ ကဘီယူၤ F-16 ဒီး Gripen မ့ၢ်ဂ့ၤဒီး ဖဲလဲၣ် 15 နီၤ, P ဝံသးစူၤတမ့ၢ်ဘၣ်နီၤ, AT-6 နီၤ, ကဘီယူၤလၢအတ့လီၤပူ လၢအယူၤချ့တဒူၣ်န့ၣ်နီၤ ပျးဝဲဒၣ်လၢဒီမုၢ် အတၢ်လီၢ်တၢ်ကျဲလၢကဘီယူၤသန့လၢသုးအတၢ်လီၢ်နီၤ, ဒီးပှၤဖိသၣ်ဖိဒံသ့ၣ်တဖၣ်န့ၣ် ဒီးပတဲဒ်လဲၣ် အိၣ်ဒီးတၢ်သူၣ်ခုသးခုထံၣ်ဘၣ်ဝဲဒၣ်ပှၤနီၣ်ကဘီယူၤဖိသ့ၣ်တဖၣ်ဒီး ဒိဘၣ်တၢ်ဂီၤဒီးပှၤနီၣ်ကဘီယူၤဖိသ့ၣ်တဖၣ်နီၤ, အဝဲသ့ၣ်တဖၣ်တဘျုးဂၤ တဲဝဲဒၣ်လၢသးဘၣ်သးကဲပှၤနီၣ်ကဘီယူၤဖိနီၤ, ဒီးပှၤလၢအနီၣ်ကဘီယူၤတဒူၣ်န့ၣ် မ့ၢ်လၢသုးခိၣ်ဖးဒိၣ်လဲၤလဲၤဒီး အဝဲသးခုဒီးဒိသကိးဝဲဒၣ်တၢ်ဂီၤ ဒီးဖိသၣ်အမိၢ်ပၢ်သ့ၣ်တဖၣ်စ့ၢ်ကီးသးခုဝဲဒၣ်န့ၣ်လီၤနီၤ. ဒီး မ့မ့ၢ်လၢ ပကတဲဒ်လဲၣ်လၢတၢ်ကစီၣ်သန့ဒီးလၢ 36 အလဲန့ၣ် တဲဝဲဒၣ်နီၤ ကီၢ်ခိၣ်ဖဲထီထါန့ၣ် အဝဲလဲၤဟးကွၢ်ဒီးတၢ်ဒုးနဲၣ်ဘၣ်ဃးလၢ ဘျီၣ်ဝါအဟီၣ်ကဝီၤပူၤန့ၣ်လီၤနီၤ, လၢအသကွီၢ်ပူၤန့ၣ်နီၤ, အဝဲဒၣ်လဲၤကွၢ်ဒီးဝဲဖိဒံဖိသၣ်သ့ၣ်တဖၣ်နီၤ, ဒီးပကတဲမးဒ်လဲၣ် တၢ်ဒုးနဲၣ်ကလုာ်ကလုာ်နီၤ, ဒီးတဲဝဲဒၣ်ဒ်အံၤနီၤ, ဝဲဒၣ်တၢ်မၤကွၢ်တခါန့ၣ် တမ့ၢ်လၢကီၢ်ခိၣ်မၤထီၣ်ဝဲဘၣ်နီၤ, လၢပဒိၣ်ခၢၣ်စးဒုးအိၣ်ထီၣ်ဝဲတဲဝဲဒၣ်နီၤ ယူၤအီၤမ့ၢ်ထီ တဲဝဲဒၣ်နီၤ ဆူနၢ တၢ်အိၣ်မူခါဆူညါ ယူၤမ့ၢ်ထီ စံးတၢ်န့ၣ် ပျးလီၤဝဲဒၣ်ကဘီယူၤအဂီၤကန့ၣ်မး ဒီးဖိသၣ်ခီဒုးထံၣ်ဘၣ်လံကန့ၣ် အခီပညီအဲၣ်ဒိးမၢဝဲဒၣ်ဖိသၣ်န့ၣ် ယူၤမ့ၢ်ထီ သနာ်က့လၢဝ့ၢ်ဘီကီး အကီၢ်ခိၣ် ကီၢ်ဘီကီးပတဲမးလၢအိၣ်လၢ ပတဲယလၢဟီၣ်ကဝီၤဘီကီးပူၤန့ၣ်နီၤ ပရံမူထိသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်တၢ်ပၢတၢ်ပြး special ဒ်သိးလၢကီၢ်ချၢ အမဲရကၤအ state လီၤဆီလီၤတဘၣ်ဃးဒီးပဒိၣ်လၢပၢတၢ်ဘၣ် ဝဲအိၣ်ဒီးတၢ်စိတၢ်ကမီၤလီၤဆီ ကီၢ်ခိၣ် ဝ့ၢ်ဘီကီးအခိၣ်တဂၤန့ၣ် စံးဝဲဒၣ်ဒ်အံၤ ဒ်သိးယတဲမုၢ်ကီၢ်န့ၣ်နီၤ တၢ်သူၣ်ထီၣ်ဖိသၣ်လၢအကအိၣ်ဒီးတၢ်တီတၢ်လိၤ ကနၢ်ပၢၢ်တၢ်ထံသိးတုၤသိးန့ၣ် အလိၣ်ဒိၣ်နီၢ်မ့ၢ်တၢ်ကူၣ်ဘၣ်ကူၣ်သ့ခဲလၢာ်လီၤ. အဝဲစံးဝဲတအါထံၣ်ဘၣ်နီၤ ဆၣ်ဆၣ်န့ၣ်နီၤ ဒီးပကလဲၤကွၢ်ဒီးလၢ နၤယိးနီၤ ကီၢ်ခိၣ် အတၢ်တူၢ်လိာ်ဖိသၣ် ဒီးလၢကီၢ်ခိၣ်ဖဲထီထါ အတၢ်တူၢ်လိာ်ဖိဒံဖိသၣ်သ့ၣ်တဖၣ်န့ၣ်ဒီး တဖျါပသံးဘၣ်တၢ်ကစီၣ်န့ၣ် ကွဲးဝဲဒၣ် လၢအဝဲဒၣ်ဟဲကိးဝဲဒၣ်အဖိစ့ၢ်ကီး နအိၣ်တဆူၣ်က့ဘၣ်နီၤ ဒီးဟံၣ်ဖိဃီဖိစ့ၢ်ကီးလၢဘျီၣ်ဝါကရူၢ်ပူၤ သနာ်က့ပှၤလၢအ အိၣ်ဒီးတၢ်ခွဲးတၢ်ယာ်လဲၤဆ့ၣ်နီၤဘၣ်လၢ ကီၢ်ခိၣ်ဖဲထီထါနီၤ Prime Minister အလီၢ်ဆ့ၣ်နီၤတၢၣ်ကတၢၢ်တဂၤန့ၣ် မ့ၢ်ဝဲဒၣ်စီၤ ဝဲဒၣ်ဖးသုး စီၤဖးသုး ပတဲမးလၢ เด็กชาย ဖးသုးနီၤ ပီအံၣ် အနံၣ်အိၣ်ဝဲဒၣ် 3 နံၣ်နီၤ အဝဲမ့ၢ်ပှၤဆ့ၣ်နီၤဝဲဆိကတၢၢ်တဂၤန့ၣ်လီၤ. လၢတနံၣ်ညါ အိၣ်ဒီး အဝဲအမိၢ်ပၢ် အမိၢ်ပၢ်န့ၣ် အိၣ်ဒီးတၢ်သူၣ်ပိၢ်သးဝးဒီးသးခုစၢၤဖိဟ့ၣ်ဂံၢ်ဘါစၢၤဖိဘၣ်မတၤဒ်လဲၣ်, အဝဲဒၣ်ဟဲဝဲဒၣ်လၢကၣ်ကၠနဘူရံနီၤ, လၢမၢကါန့ၣ် လၢကၣ်ကၠနဘူရံန့ၣ်ဒီး ဟဲဝဲဒၣ်လၢဝ့ၢ်ဘီကီးပူၤ ဒ်သိးလၢကလဲၤဒုးကွၢ်ဝဲဒၣ်အဖိခွါတဂၤအံၤလၢ ဘျီၣ်ဝါ အတၢ်အိၣ်တၢ်ဆိးအလီၢ်တၢ်အိၣ်သးလီၢ်နီၤ, အဝဲန့ၣ် ဒီးပကတဲမးလၢ ဘျီၣ်ဝါအပူၤလၢကီၢ်ခိၣ်လီၢ်ဆ့ၣ်နီၤန့ၣ် ပှၤဟဲဒုးဆ့ၣ်နီၤဖိသၣ်အဂၤ 10 လီၤ. မ့မ့ၢ်လၢဝ့ၢ်ဘီကီးအခိၣ်တဂၤန့ၣ် ဆၣ်ဆၣ်တဂၤန့ၣ် ပကတဲမး အဝဲဒၣ်န့ၣ် အဂၤ 100 တူၢ်လိာ်ဝဲဒီးတနံၤညါအံၤ လၢဘျီၣ်ဝါ ဘျီၣ်ဒိၣ်ဝါလၢဘီကီးပူၤအတၢ် အနီၣ် အကြီမဲာ်ညါန့ၣ် ဒုးကဲထီၣ်က့ၤဝဲဒၣ်လၢဘီကြီ ဖိသၣ်သ့ၣ်တဖၣ်ထူပီးလိလိာ်ခိၣ်လိာ်ကွဲန့ၣ်လီၤ. တဲဝဲဒ်န့ၣ် အဝဲဒၣ်မ့ၢ်တၢ်ကစီၣ် လၢကီၢ်ကၠီၣ်တဲၣ်ပူၤလၢယဟဲ report ဖဲအသ့တၢ်ဘၣ်ကျဲ ဖဲလၢ တၢ်သ့အိၣ်ဒီးယၤ သနာ်က့တမ့ၢ်အလၢာ်ဘၣ်မး အအိၣ်ဒံးဒီဒူၣ်ဒီထၢ တၢ်လၢယကတဲခဲခါအံၤန့ၣ် ဒီပုၢ်ဝဲၢ်ကနၣ်မ့ၢ်ထံနီၤ မ့ၢ်ဝဲဒၣ်ပှၤဖိသၣ်တဂၤ တၢ်ဖိသၣ်န့ၣ် ပကတဲယၤလဲၣ် 18 နံၣ်ဆူအဖီလာ်န့ၣ် ဘၣ်တၢ်ယုၢ်မံၤပိာ်သၣ်လၢဖိသၣ် ဘၣ်ဆၣ်သနာ်က့ ယကၠီဖျါထီၣ်တၢ်ဂ့ၢ်တခါအံၤန့ၣ် အခီၣ်ထံးယဒိးန့ၢ်အတၢ်ဂီၤ ဘၣ်ဆၣ်နာ်က့ ယကနၣ်လၢတကြၢးဘၣ် ဝဲဒၣ်မ့ၢ်ဖိသၣ်အဃိသတးန့ၣ် ယ delete ကွံာ်တၢ်ဂီၤ အဝဲဒၣ်မ့ၢ်ဒၣ်ဖိသၣ်မုၣ်တဂၤလၢအသးအိၣ်ထဲ 12 နံၣ် အတၢ်သံကွၢ် ပှၤကးယၤနာ်က့ မ့ၢ်မတၤတဂၤလဲၣ် ယတတဲလၢၤဘၣ်. တၢ်သံကွၢ်တဂၤတခါန့ၣ် လၢဖိသၣ်မုၢ်နံၤလၢ ပတဲယၤလဲၣ် ပှၤအီၣ်မ့ၤအီထံဝံၤလံ မိၢ်ပၢ်သ့ၣ်တဖၣ်က့ၤတနီၤလံဒီး အဝဲဒၣ်န့ၣ် မ့ၢ်အဟဲ ပတဲဒ်လဲၣ် မ့ၢ်ဟဲအိၣ်သကိးလၢ တၢ်မၤဖိသၣ်မုၢ်နံၤအလီၢ်တဟဲဘၣ် ခါဒုးယတဲတသ့ဘၣ်. ဘၣ်ဆၣ်သနာ်က့ ဖဲယဒိးစကဲး ယလဲၤအိၣ်ပတုာ်တၢ်လီၢ်တတီၤဖဲ သဝီအဃၢၤ အဝဲသံကွၢ်ယတၢ်န့ၣ် ယစံးဆၢတဘၣ်ဘၣ် ဒီပုၢ်ဝဲၢ်နီၤ. တၢ်သံကွၢ်တထံၣ်အံၤန့ၣ် ယစံးဆၢတဘၣ်ဘၣ်. ယစံးဆၢမ့ၢ်ဘၣ်နာ်က့ အတၢ်သံကွၢ်မ့ၢ်ထးသံကွၢ်ကဒီးယၤဆူအမဲာ်ညါတထံၣ်န့ၣ် ကီကဒီးတစဲးဒီး အဝဲန့ၣ်မ့ၢ်တၢ်အနီၢ်ကီၢ် လၢယပလၢၢ်ဘၣ်တနံၤညါလၢယအဲၣ်ဒိးဟဲတဲပၠးဒီပုၢ်ဒီဝဲၢ် ဂိၤမီၢ်တကိးသ့ၣ်တဖၣ် မုၢ်ဂီၤခီဒီး ဖိသၣ်ဂဲၤကရံၣ် ပလဲၤလိာ်ခိၣ်လိာ်ကွဲ ပလဲၤဟ့ၣ်ဒုးအီၣ်ဖိသၣ်ကိၣ်ဒီး ပသူၣ်ဖှံသးညီဒီးဖိသၣ်နီၤ. ဒီးဆၢကတီၢ်တုၤဝဲလၢမုၢ်ထူၣ် 12 နၣ်ရံၣ် လၢယိၤနီၣ်ထိၣ်ဒီးတၢ် ပတဲလၢဖိသၣ်အီၣ်မ့ၤအီထံတနီၤနီၤလိာ်ခိၣ်လိာ်ကွဲ မိၢ်ပၢ်ဃီဒီးကွၢ်ထွဲခဲလၢာ်ခဲဆ့ တုၤလၢမုၢ်ဃ့ၢ်လီၤ. ယတၢ်လိၣ်လဲၤအိၣ်လၢတၢ်လီၢ်တတီၤ ဒီးယဘၣ်သဂၢၢ်ဝဲဒီး ပတဲယလဲၣ် ပကတဲမးလၢဆဲမဲာ်ညါသ့ၣ် ပတဲသ့ၣ်မး ဆဲဖျဲၣ်တဖျၢၣ်လၢဒုးတတဲဘၣ်နီၤ တၢ်သံကွၢ်တခါအံၤ ဒုးလီၤကတုၤဝဲယတၢ်ယသးဒိၣ်မး ဘၣ်မတၤဒုလဲၣ် မ့မ့ၢ်တၢ်သံကွၢ်ယိယိဖိ ဒ်သိးလၢမုၢ်နံၤယိယိန့ၣ် ယတတဲနီတမံၤဘၣ်. တနံၤညါအံၤ မ့ၢ်ဖိသၣ်မုၢ်နံၤ ကၠီတဲကိးဝဲ วันเด็กแห่งชาติ ယကတဲလၢ ကၠီတဲကျိာ်လီၤ ဒီပုၢ်ဝဲၢ်နီၤ นะครับ ในวิดีโอ สักนิดหน่อย เล็กๆ น้อยๆ ตรงนี้ผมขอสื่อออกมาเป็นภาษาไทย เพราะว่าวันนี้เป็นวันเด็กแห่งชาติ ผมเองกับเพื่อนๆ แล้วก็ผู้นำชุมชน ผมเป็นชาวบ้านธรรมดา แล้วก็ได้ร่วมงานกับผู้นำชุมชนนะครับ ที่บ้านผมเอง แล้วก็หลังจากร่วมงานรับประทานอาหารเสร็จแล้ว ผมเนี่ย มีความจำเป็นที่จะเดินทางไปในที่ใดที่หนึ่ง เพื่อที่จะไปเจอกับเพื่อนคนใดคนหนึ่ง แล้วก็ลงไปปุ๊บเนี่ย มันเป็น พอดีมีคนค้าขายแล้วมีการซื้อของและงานน่ะ แล้วกันเนาะ แต่ที่ไหนเนี่ยผมไม่บอกเนาะ มันเป็นที่ใดที่หนึ่งของละแวกของชุมชนผม ผมสามารถที่จะตอบเด็กได้ทุกคำ แต่ว่าคำถามนี้นะ มันเป็นสิ่งที่ผมเศร้าใจที่สุด ซึ่งผมตอบ น้องผู้หญิงคนนั้น เด็กผู้หญิงคนนั้น ซึ่งเป็นรุ่นลูก ผมตอบเขาไม่ได้ ผมไม่รู้จะตอบเขายังไง ถ้าผมตอบเขาเป็นกอไก่ เขาจะถามผมอีก แล้วผมจะตอบคำถามต่อไปของเขายังไง อันนี้เป็นสิ่งที่ผมยั้งคิด เขาถามผมว่า อาจารย์ อาจารย์ ตระ ตระ นะ เป็นภาษาปากกยอแล้วกัน หนูเหตระพูดแปลเขาเป็นภาษากะเหรี่ยงเรื่องของนักแสดงคนหนึ่งในประเทศไทยที่เขาเสียชีวิตมานานแล้ว แต่ทุกวันนี้ดูเหมือนว่า เรื่องราวต่างๆ กำลังที่จะเกิดขึ้นใหม่ อย่างเงี้ย ประมาณเนี้ย แล้วก็ถามตระว่า ตระคือครูนะ ครูและอาจารย์เนี่ย ถึงจะไม่ได้สอนเขา แต่เขาก็รู้ว่า มีคนเรียกผมแบบนี้ เขาก็เรียกแบบนี้เนาะ บอกว่า ตระตอบหนูได้ไหมว่า การเสียชีวิตของคนคนนี้เป็นอุบัติเหตุ หรือว่าฆาตกรรม เพียงแค่นั้นแหละ ผมหยุดนิ่งสักนิดหนึ่งก่อนที่ผมจะซื้อของ จะซื้อน้ำในร้านขวดหนึ่ง แล้วก็M100ขวดหนึ่งนะ ผมยั้งคิดสักนิดหนึ่ง เอ๊ะ จะตอบเขายังไง แล้วก็ผมไม่กล้าตอบเขา ผมบอกว่า ลุงไม่รู้นะครับหลาน หลาน ลุงไม่รู้จริงๆ แค่นี้ ไม่รู้จะตอบเด็กเขาว่ายังไง เนาะ คือนี่ คือคำถามที่เด็กเขาถามผู้ใหญ่อย่างเรา ตอบไม่ได้ก็บอกว่าไม่ได้ ไม่เป็นก็บอกว่าไม่เป็น ไม่รู้ก็บอกว่าไม่รู้ ก็จบ ถ้าตอบอะไรผิดขึ้นมาเป็นคำถามที่สองที่เขาถามจอยมาอีก เราก็ยุ่งเลยสิ โอเค นี่เป็นช็อตที่ผมพูดในภาษาไทยนะครับ ကဲ ဒီပုၢ်ဝဲၢ်ဝဲ မ့ၢ်ဖိသၣ်မုၢ်နံၤဒီး ပမၤသကိးဖိသၣ်မုၢ်နံၤ ပထံၣ်ဘၣ်ဖိသၣ်သ့ၣ်တဖၣ်အီၣ်ဘၣ်ကိၣ်အီၣ်ဘၣ်နီၤဒီး သူၣ်ဖှံသးညီဝဲဒၣ်ဒိၣ်မးန့ၣ်လီၤနီၤ. အဝဲဒၣ် တၢ်လၢလီၤဆီဘၣ်ယၤန့ၣ် မ့ၢ်ဝဲတၢ်သံကွၢ်တဂၤလၢ ဖိသၣ်မုၣ်တဂၤလၢ ယစံးဆၢအီၤတသ့ဘၣ် ကီဘၣ်ယၤဒိၣ်နီၢ်မးန့ၣ်လီၤ. ဒီးဖိသၣ်မုၣ်န့ၣ်ဝံၤလံနီၤ. မ့ၢ်အလဲၣ် မၤသကိးဝဲဒ်လဲၣ် သူၣ်ဖှံသးညီယၤ ယတယာ်တဘၣ်ဘၣ် မုၢ်ခီ ယတဲလၢကၠီၣ်တဲၣ်ကျီၢ်မ့ၢ်ယၤခါအံၤ လၢပှၤကညီကျီၢ် တဘျီဃီဆိ ယကလဲၤပှ့ၤအီထံတကိးဒီး M1 တကိး ဖဲ ပှၤဆါတၢ်တၢ်လီၢ်တတီၤဖဲဆဲတဖျၢၣ် တကၠီၤစုဒီးဒူသဝီပသံဘၣ် တၢ်ဖံးတၢ်မၤလၢဖိသၣ်မုၢ်နံၤ တၢ်အမူးသးဖှံဒုးဝံၤလံမး ထံၣ်ယၤတၢ်ကလါန့ၣ် အဝဲသံကွၢ်ယၤသရၣ်သရၣ် ယကးနတၢ်တမံၤကန့ၢ်ဧါ ယထံၣ်နတဲလီၤတၢ်ကစီၣ်လီၤတဲယၤ ယဒီဖိဒိၣ်မုၣ် ကးကွၢ်မး တံၤတဲဆၢနၤမ့ၢ်သ့ဒီး တံၤကတဲနၤ တဲဝဲဒၣ်တံၤကးနၤလိၤလိၤလီၤ တပှ့ၤမံၤဘၣ်နီၤ ပှၤတဂၤအံၤ တဲဝဲဒၣ် လၢတၢ်ကစီၣ်ပူၤန့ၣ် ဟူထီၣ်သါလီၤမး မုၢ်ဂဲၤဒိတဂၤလၢ အဝဲဒၣ်တၢ်ကတိၤအဂ့ၢ်အကျိၤတခါန့ၣ် ဖါတံၢ်တဲဝဲ ယကးဝဲနၤမ့ၢ် ဘၣ်တၢ်မၤသံအီၤ မ့ၢ်အလီၤတဲာ်သံလၢကဘီထံခံကိၢ်လဲၣ်. နဲဒၣ်နသ့ၣ်ညါ ယတဲဝဲဒၣ် နဘၣ်တဲဘၣ်ယၤ ယကသံကွၢ်နၤ တထံၣ်ဃီ ယဆိကမိၣ်ထံမၤတၢ်ဖးယံာ်ညါ ဒီပုၢ်ဝဲၢ်သ့ၣ်, ယဆိကမိၣ်ထံတၢ်တမီၢ်ဘၣ်. တၢ်အံၤကဘၣ်စံးဆၢဒ်လဲၣ် တၢ်အံၤ ကမ့ၢ်စံးဆၢနၤဒ်န့ၣ် ခဲကီးနကသံကွၢ်ထးကဒီးယၤခံထံၣ်ထံၣ်, ယကဘၣ်စံးဆၢကဒီးနၤဒ်လဲၣ်. အဃိဒီးန့ၣ် ယတဲညီလၢဖါတံၢ်ခါရ့ပၢ်တသ့ၣ်ညါဘၣ်, တံတံတသ့ၣ်ညါဘၣ်, တံတံတကျၢၤဘၣ်, ယတဲ ပှဲၤန့ၣ်လီၤ. ဒီးမ့ၢ်တၢ်စံးဆၢ တၢ်သံကွၢ်တဖျၢၣ်လၢကးဒိၣ်မးဒီး မ့ၢ်တၢ်စံးဆၢတခါလၢယစံးဆၢဘၣ်အီၤဒီး ကီဒိၣ်မး, ကီဒိၣ်ကတၢၢ်လီၤ. တဲလိၤလိၤလီၤဝဲနီၤ. အဃိသတးန့ၣ် အဝဲဒၣ်အံၤ မ့ၢ်ဝဲဒၣ် ကီၢ်ကၠီၣ်တဲၣ် အဝဲဒၣ်တၢ်အိၣ်သးကအံၤ ပတယာ်တဘၣ်ခဲလၢာ်ခဲဆ့ဘၣ်နီၤ. တၢ်လၢပတဲဘၣ်ဒီးပတဲ မ့ၢ်တဘၣ်ဘၣ်ဒီးတဲဖိသၣ် စံးဆၢပှၤဖိဒံဖိသၣ်ဒီး စံးဆၢတဘူၣ်ယဲဘၣ်. မ့ၢ်စံးဆၢကမၣ်ဒီးပှၤသံကွၢ်ကဒီးပှၤခံထံၣ်သၢထံၣ် ပတဲတဘၣ်လၢၤ အဝဲဒၣ်အသးနံၣ်ဒီး ယဆိကမိၣ်ဒီးဖဲ 11 နံၣ် 12 နံၣ်ထဲန့ၣ်လီၤ. အတမုၣ်ကနီၤဒံးဘၣ် ဖိသၣ် မုၣ်ဖိလၢ အိၣ်ဒီး တၢ်အဲၣ်ဒိးသ့ၣ်ညါမး ပကတဲမးဒ်န့ၣ် မ့ၢ်ဖိသၣ်မုၢ်နံၤတနံၣ်လၢ ပတဲဘၣ်ဒိယသးဖးဒိၣ်ညါနီၤ. တၢ်သံကွၢ်တဖျၢၣ် လၢကစံးဆၢတၢ် တၢ်ဝဲပတသ့ၣ်ညါ တၢ်ဂ့ၢ်တၢ်ကျိၤနီတမံၤကဲဒီးနီၤ. အဃိန့ၣ် ပှၤဖိသၣ်သံကွၢ်ပှၤဘျီဒီး အဝဲဒၣ်နာ်န့ၢ်ဝဲဒၣ်လၢပကစံးဆၢအီၤဘၣ်. ယတဲအီၤဖိဒိၣ်မုၣ်ဧၢ ဖါတံၢ်တံၢ် တသ့ၣ်ညါဘၣ် တံၢ်တံၢ် ไม่รู้เรื่องเลย တဲယၤန့ၣ်လီၤ. တံၢ်တံၢ် ไม่รู้เรื่องอะไรเลย ก็ตอบเขาว่าอย่างนั้นน่ะ စံးဆၢယၤန့ၣ်နီၤ. ယက့ၤဆိကမိၣ်ကဒါက့ၤန့ၣ် မ့ၢ်တၢ်တခါလၢအဘၣ်ထံး ဘၣ်ဒိဝဲဒၣ်ယသးဖးဒိၣ်ဖးလံ. ဘၣ်မတၤဒ်လဲၣ် ပတသ့ၣ်ညါတၢ်နီၢ်ကီၢ်တၢ်မ့ၢ်တၢ်တီတပှၢ်တၢၢ်ဘၣ်လီၤ. ပသ့ၣ်ညါနာ်က့ ပတဲအတသ့ဘၣ် အခွဲးအယာ်ဒီးပှၤတအိၣ်ဘၣ်. ဒီးပတၢ်စံးတၢ်ကတိၤန့ၣ် အကတိၤတၢ်န့ၣ် ပကိးဃါနာ်က့န့ၣ် ထဲအံၤမးတသီၣ်ဘၣ်, ထဲစုန့ၣ်မးတသီၣ်ဘၣ် ဒီပုၢ်ဝဲၢ်သ့ၣ်နီၤ. အဝဲအံၤဒၣ် မ့ၢ်ဒံးဒၣ်တၢ်အိၣ်သးလၢယိၤအကီၢ်ပူၤလၢမုၢ်မဆါတနံၤညါအံၤ ဟ့ၣ်ဂံၢ်ဘါဒီးပာ်လုၢ်ပာ်ပှ့ၤဝဲဒၣ် ဖိဒံဖိသၣ်န့ၣ် ဒိၣ်နီၢ်မး ဘၣ်ဆၣ်သနာ်က့ တၢ်ကဲဒိးကဲတဲာ် တၢ်မၤန့ၢ်တၢ်အဒိအတဲာ်ဒီးတၢ်ထံသီတူာ်သီလၢ ထံကီၢ်ပူၤလၢခိၣ်နၢ်ပတီၢ်န့ၣ် ပဃုဘၣ်အီၤ ကိးဒံးဖးဒိၣ်ညါန့ၣ်လီၤ. တၢ်ခံးပာ်ယံာ်လံနီၤ နၣ်ရံၣ် 10 လံ ကတဲမးလၢအိၣ်ဆူၣ်အိၣ်ချ့ လဲၤထီၣ်လဲၤထီနၤလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး ပတဲယၤလဲၣ် ပဖိမုၣ်ဖိခွါ ပဖိဒိၣ်ကၢ်လံၤလၢမ့ၢ်ဖိသၣ်သ့ၣ်တဖၣ် ကအိၣ်ဒီးတၢ်သးခုအိၣ်ဒီးဂံၢ်ဒီးဘါလၢလၢပှဲၤဝဲလၢပကဲမိၢ်ပၢ်သ့ၣ်တဖၣ် ပကအိၣ်ဒီး ပတဲယၤလဲၣ် တၢ်လၢတၢ်ပှဲၤခဲလၢာ်ခဲဆ့ဝဲဒၣ်အံၤ စံးဘျုး ဒီပုၢ်ဝဲၢ်လၢကီၢ်ကၠီၣ်တဲၣ်ဖိသၣ်မုၢ်နံၤကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ